ကဲ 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 ဂီၤနံၤဟါလၢအဂ့ၤ, တမူတကိးပုၢ်ဝဲၢ်နီၤ ကၠီဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်မုာ်အိၣ်ခုၣ် ဒီးဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ ယအဲၣ်ဒိးတဲဝဲဒၣ်တၢ်ကစီၣ်တၢတၢတခါ တၢတၢတခါန့ၣ် မ့ၢ်ဝဲဒၣ် သုးခိၣ်ဘိၣ်ဘံၣ်လိၣ်ဘၣ်ကျိခိၣ် 200 ဒီးဒုးဝဲဒၣ်ပှၤကညီလၢကီၢ်ကရံၣ်န့ၣ်လီၤ. သုးခိၣ်ဘိၣ်ဘံၣ်အကရၢမ့ၢ်နီၤ လိၣ်ဝဲဒၣ်ကျိခိၣ် 200 ဒီးဒုးဝဲဒၣ်ပှၤကညီလၢကီၢ်ကရံၣ်န့ၣ်လီၤ. ခံခါတခါန့ၣ် အဝဲမ့ၢ်ဝဲဒၣ်ဆူမဲာ်ညါတခါန့ၣ် မ့ၢ်ဝဲဒၣ် ပယီၤဟဲတ့ၢ်လီၤတၢ်လၢဝီၤလ့ၤဗျူဟာ ဒီးတၢ်ပၢၢ်ဆၢဖိဖီၣ်န့ၢ်ဝဲဒၣ်န့ၣ်လီၤ. ဒီးဆူညါတခါန့ၣ် အဝဲ ကချ့ၣ် sorry PDF ဖီၣ်န့ၢ်ဝဲဒၣ်ပယီၤ 80 အဂၤ 80 ဒီးအဝဲပာ်ဃုာ်ဝဲဒၣ်ဒီးအသုးရ့ၣ်ခိၣ်န့ၣ်လီၤ. ဒီးဆူညါတခါန့ၣ် ကချ့ၣ်ခးလီၤဘျၢဝဲဒၣ် ပယီၤကဘီထံအါအါဂီၢ်ဂီၢ်လံတဘျီညါအံၤ. ဒီးဆူညါတခါန့ၣ် MNDAA ကစးထီၣ်ကဒါက့ၤတၢ်ဒုးဒီးပယီၤန့ၣ် လိၣ်ထီၣ်ပသၢသးလါကဘျံးလီၤမး. မ့ၢ်ကဲထီၣ်ဒီးသ့လီၤ, မ့ၢ်တကဲထီၣ်ဒီးသ့လီၤ. လိၣ်ထီၣ်ပသၢသးလါကဘျံးလီၤ. ဒီးဆူညါတခါန့ၣ် အဝဲတၢ်လၢ 2000 ခီပညီန့ၣ် 1988 ဒီး 2021 အတၢ်ပၢၢ်ဆၢအတၢ်လီၤဆီလိာ်အသးန့ၣ် မၤသးဒ်လဲၣ်, ဒီးတၢ်ပၢၢ်ဆၢန့ၣ် ပယီၤမၤဟးဂီၤဝဲဒၣ်ဒ်လဲၣ်ဒီး ပကြၢးဟံးန့ၢ်က့ၤတၢ်မၤလိန့ၣ်လီၤန့ၣ် တၢ်လၢယအဲၣ်ဒိးတဲအီၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်အဂုၤအဂၤစ့ၢ်ကီး ဆူမဲာ်ညါတခါန့ၣ် အဝဲပယီၤခဲအံၤန့ၣ် ကြေညာဝဲဒၣ်ဘၣ်ဃးလၢ ပကတဲလၢ အရေးပေါ် ပကတဲလၢ martial law ဂ့ၢ်ဂီၢ်အူတၢ်ကလုၢ် ခီပညီန့ၣ် ဝ့ၢ်န့ၣ် 63 ဖျၢၣ် ခီပညီ မြို့နယ် ပကတဲလၢကီၢ်ဆၣ်န့ၣ် 63 ဘ့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးတဲအီၤတဖၣ်န့ၣ်လီၤ. အဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်အီၤလၢ KIC အတၢ်ကစီၣ်အပူၤန့ၣ်လီၤ. ဖဲမဟါတနံၤ ပှၤသံကွၢ်ဝဲဒၣ် သုးခိၣ် KNA သုးခိၣ်ကျၢၢ်ဖိ သုးခိၣ်တ့ၢ်ဝ့ လၢဘၣ်ထွဲဘၣ်ဃးဒီး အဝဲန့ၣ်န့ၣ် ဘိၣ်ဘံၣ်အတၢ်ဂ့ၢ်တၢ်ကျိၤ လၢအဝဲန့ၣ်န့ၣ် ပှၤဟဲခးဝဲဒၣ် ခီပညီန့ၣ် ဟဲခးဝဲဒၣ်လၢ ပကတဲလၢ ကီၢ်ကရံၣ်ဒီးကၠိဒိအဘၢၣ်စၢၤန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤန့ၣ် အဝဲ ပယီၤမၤစၢၤဒီဒိၣ်န့ၣ်လီၤ. ဘၣ်ဆၣ်နာ်သုးခိၣ်တ့ၢ်ဝ့ဟီန့ၣ် စံးဝဲဒၣ်လၢ မ့မ့ၢ်လၢပယီၤ အဝဲန့ၣ်န့ၣ် ဘိၣ်ဘံၣ်န့ၣ် ခီဖျိလၢပကတဲလၢ ကဘၣ်ကွၢ်ဆၢၣ်မဲာ်တၢ်အိၣ်ကလုာ်ကလုာ်, ပှၤတမၤစၢၤဒီးတအိၣ်က့ၤဘၣ်, ဒီးအကျိဒီးတအိၣ်က့ၤဘၣ်, အတၢ်အီၣ်တၢ်အီဒီးလီၤစှၤက့ၤ တခါ, ဒီးဆူညါတခါန့ၣ် အဝဲန့ၣ်ဒိးသန့ၤထီၣ်အသးလၢ သီခါပီၣ်တီၣ်မိၢ်လီၤ. နဒိးသန့ၤအသးလၢသီခါပီၣ်တီၣ်မိၢ်အဃိသတးဒီး ကွၢ်လၢသီခါပီၣ်တီၣ်မိၢ် ကဟံးထုးနဲၣ်စုနဲၣ်ကျဲအီၤ, ဒီးတကတီၢ်ဃီဒီးမ့ၢ်စ့ၢ်ကီးဝဲဒၣ် ပှၤလၢအဘၣ်ထွဲဘၣ်ဃးဒီးမၤဘၣ်သးန့ၣ် ပတဲသ့လီၤမးနီၤ. ဘၣ်ဆၣ်ဒီး သုးခိၣ်တ့ၢ်ဝ့န့ၣ် စံးဝဲဒၣ်လၢသးနၢ်ဟူဝဲဒၣ်တၢ်ကစီၣ်န့ၣ် အတၢ်မၤစၢၤန့ၣ် အိၣ်ဝဲဒၣ်လၢကျိတခါန့ၣ် အခိၣ် 200 ဘျဲၣ်, အခိၣ် 200 ဘျဲၣ်, ဒီးအဝဲန့ၣ်န့ၣ် တၢ်အီၣ်တၢ်အီဒီးတၢ်ပီးတၢ်လီဒီးကျိချံကျိသၣ်ဒီးတၢ်ကယၢကယိ သ့ၣ်တဖၣ်ကလုာ်ကလုာ်လီၤန့ၣ် အဝဲ အဃိသတးဒီးဘၣ်မၤလီၤ. ခီဖျိလၢ မ့ၢ်တမၤဘၣ်ဒီးတညီဘၣ်, မ့ၢ်တမၤဘၣ်ဒီးတသ့ဘၣ်, မ့ၢ်တမၤဘၣ်ဒီးအီၣ်တအိၣ်ဘၣ်. အဃိသတးဒီးဘၣ်မၤဝဲလီၤ. တၢ်ကွၢ်ဆၢၣ်မဲာ်ဒုးကအိၣ်ဝဲကလုာ်ကလုာ်, ဒီးဆူမဲာ်ညါတခါန့ၣ် ပှၤသံကွၢ်စ့ၢ်ကီးလၢ အဝဲန့ၣ်န့ၣ် မ့ၢ်တဲဘၣ်ဖုနံၣ်နသၢပျၢၤန့ၣ် အဝဲန့ၣ်ခဲန့ၣ် ပယီၤန့ၣ် တဲဝဲဒၣ်လၢခီပညီန့ၣ် ဘိၣ်ဘံၣ် ဒုးစၢၤတၢ်လၢကီၢ်ကရံၣ်ဒီးကၠိဒိအကျဲဘၢၣ်စၢၤမ့ၢ်န့ၢ်ဘၣ်ဖုသၢပျၢၤန့ၣ် အဝဲသ့ၣ်တဖၣ်န့ၣ် ကဟ့ၣ်ဝဲဒၣ်အီၤလၢ ပကတဲဒ်သိးတၢ်ခွဲးတၢ်ယာ်လီၤဆီ ဒ်သိးလၢတၢ်ပၢတၢ်ပြး ဒ်သိးကထၢအီၤတၢ်ခိတၢ်ကီအဂီၢ်သၢ. ဘၣ်ဆၣ်ဒီးမ့မ့ၢ်လၢ ပကတဲသုးခိၣ် တ့ၢ်ဝ့ခီဒုးစံးဘၣ်ဝဲဒၣ်တၢ်ကစီၣ်န့ၣ်လိၤလိၤလီၤ. ဒီးဖဲလၢပှၤကညီမၢအီၣ်နၤန့ၢ်အဆၢကတီၢ်, ဒီးဖဲလၢပှၤကညီ မၢအီၣ်နၤန့ၢ်ဆၢကတီၢ်ဒီး ကမျီပ့ၤနၤ ခီပညီန့ၣ် ကဟ့ၣ်နၤကတဲနၤကလုာ်ကလုာ်လီၤမ့ၢ်နီၤ. ဒီးနာ်က့ဟီဒီး ထဲတမံၤဟီဒီး ဘၣ်ဆိကမိၣ် မ့ၢ်လီၤတံၢ်လီၤဆဲးန့ၣ်လီၤ. ဒီးဆူညါတထံၣ်န့ၣ် ပှၤသံကွၢ်စ့ၢ်ကီး လၢအဝဲန့ၣ်န့ၣ် မ့တမ့ၢ်ဘၣ်ဖုဒ်နံၣ်သၢပျၢၤဒီး လၢအဝဲန့ၣ်န့ၣ် တၢ်လၢနကအဲၣ်ဒိးဟ့ၣ်ကူၣ်ဟ့ၣ်ဖးအီၤဒုးဒ်လဲၣ်တခါ ဒီးလၢ ခီဖျိလၢဘိၣ်ဘံၣ်မၤဝဲဒၣ်ဒ်အံၤအဃိသတးဒီး အဝဲန့ၣ်န့ၣ် ပပှၤကလုာ်အတၢ်ဃူတၢ်ဖိးအဂီၢ်န့ၣ် ဘၣ်ဒိဒ်လဲၣ်န့ၣ် အဝဲတဲဒၣ်လၢဟ့ၣ်ကူၣ်ဟ့ၣ်ဖးဒုး ဟ့ၣ်ကူၣ်ဟ့ၣ်ဖးတဘၣ်ဘၣ်. တၢ်ဘၣ်မနုၤလဲၣ်န့ၣ် သးထံၣ်လိာ်သးပကတဲလဲၣ်န့ၣ် တပုၢ်တဝဲၢ်လီၤမး. မ့ၢ်တဲတၢ်ကတိၤလၢလၢာ်န့ၣ် အဃိသတးန့ၣ် မ့ၢ်ထံၣ်လိာ်သးဒီး မ့ၢ်တဲသကိးသးဒီး အဝဲ မ့ၢ်တဲဒီး တဲညီလိၤလိၤဒီး အိၣ်ဒၣ်လၢအီၣ်ချၢၣ်သးဒီးကနၣ်ချံၣ်သီလီၤန့ၣ် အဝဲအိၣ်ဒၣ်လၢတၢ်မၤလိာ်ပိာ်လိၤနီၤ. ဒီးမ့မ့ၢ်လၢတၢ်ဂၤဟီဒုးတဲဒၣ်လၢ ပပှၤကညီကလုာ်န့ၣ် တၢ်ကီတၢ်ခဲအိၣ်ဒိၣ်မးလၢတၢ်ဃူတၢ်ဖိးတအိၣ်ဘၣ်တခါ ပှၤကညီကလုာ်ဖီၣ်တၢ်စုကဝဲၤန့ၣ် အိၣ်တဘျုးဖုညါ, အိၣ်တဘျုးဒူၣ်ညါ, အိၣ်တဘျုးကျိၤညါ. အဃိသတးဒီး အဝဲစံးဝဲဒၣ်လၢ ပတြၢး ခီပညီန့ၣ် ပတြၢးလၢပထံၣ်လိာ်က့ၤပသး ခီဖျိလၢဘိၣ်ဘံၣ်အတၢ်မၤဒ်အဃိသတးဒီး ဘၣ်ဒိဝဲဒၣ် ကညီဖိအတၢ်ဃူတၢ်ဖိးဆူမဲာ်ညါန့ၣ်လီၤ. ဒီးဒ်လဲၣ်လီၤဂ့ၤန့ၣ် အဝဲစံးဒၣ်လၢပှၤသူၣ်ဘီၣ်သးစၢ်သ့ၣ်တဖၣ် ပမ့ၢ်တ ပကဲမိၢ်ကဲပၢ်ဆၢကတီၢ်ခဲအံၤ ပမ့ၢ်တမၤဃူမၤဖိးပသး ဒီးလၢပှၤသူၣ်ဘီၣ်သးစၢ်လၢအဂီၢ်ဆူမဲာ်ညါန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလီၤန့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး တကးဒံးဘၣ်န့ၣ် အဝဲစံးစ့ၢ်ကီးဝဲဒၣ်လၢ ပဝဲပှၤကညီကလုာ်ညါအံၤန့ၣ် တၢ်ရၤရံဒိၣ်ကတၢၢ်န့ၣ် ပကဘၣ်ဃုကျဲဒီးပကဘၣ်ဃုကပူၤ ဃုကျဲဃုကပူၤလၢပကတဲသကိးတၢ်အဂီၢ် လၢတၢ်ဃူတၢ်ဖိးအဂီၢ်န့ၣ်လီၤန့ၣ် အဝဲတဲဘၣ်စ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါတၢ်လၢယအဲၣ်ဒိးတဲဖျါနၤ ဆူမဲာ်ညါတခါန့ၣ် တၢ်ကစီၣ်တခါန့ၣ်ဟီဒုး ပှၤပလၢ်လီၤလၢ Facebook ဒီးအိၣ်ကီးလီၤ. ဒီးလၢ People's Spring ဒီးကွဲးလီၤဝဲဒီးအိၣ်ကီးလီၤ. People's Spring ကွဲးလီၤဒ်လဲၣ်န့ၣ် အဝဲဖဲလါထီၣ် 1 သီမဟါန့ၣ် ပယီၤအသုး လၢအဝဲန့ၣ်န့ၣ် ဂီၢ်လ့ၣ် ခီဖျိလၢအဝဲန့ၣ်န့ၣ် တၢ်လီၢ်ဖဲန့ၣ်န့ၣ် ပကတဲလၢအကးက့နုာ်ဝဲဒၣ်ယဲၢ်တီဖိ ဒီးအဝဲန့ၣ်န့ၣ် အဘျုးဟးဖးဒိၣ်အီၤဒုး ဂီၢ်လ့ၣ်မ့ၢ်နီၤ ဂီၢ်လ့ၣ်ထံသၢလဲၣ်န့ၣ် အိၣ်ဝဲဒၣ်ခံတီၤ ဒီးလၢပှၤဒုးအီၤဒံးအဃိသတးဒီး တၢ်ကီတၢ်ခဲကအိၣ်ထီၣ်ဝဲဒၣ် တၢ်ကီတၢ်ခဲက အိၣ်ထီၣ်ဝဲဒၣ်ကလုာ်ကလုာ်လီၤ. အဃိသတးန့ၣ်ဒီး အဝဲတ့ၢ်လီၤတၢ်အီၣ် ဒီးတကးဒံးဘၣ်န့ၣ် ပယီၤအသုးတနီၤနီၤဒၣ်လဲာ်န့ၣ် စံၣ်ဖျိဝဲဒၣ်လံ ပှၤပာ်လၢ Facebook ပူၤန့ၣ် စံၣ်ဖျိဝဲဒၣ်လံဒီး ပှၤလိၣ်ဟးဃုအီၣ်ဝ့ၤဝီၤ ပှၤလိၣ်ရှ့လ့အီၤန့ၣ် အိၣ်ဝဲဒၣ်န့ၣ်လီၤ. ဒီးဆၢကတီၢ်ခဲအံၤဒီး အဝဲမ့ၢ်ဝဲဒၣ်တၢ်တခါလၢ ပကတဲလဲၣ် အခ့အခါအဆၢကတီၢ် ဘၣ်လၢပှၤကဘၣ်ဖံးတၢ်မၤတၢ်လီၤ. အဃိသတးန့ၣ်ဒီး အဝဲဟဲတ့ၢ်လီၤဝဲဘၣ်ဆၣ်သနာ်က့န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢအဂီၢ်ဖးဒိၣ်န့ၣ်လီၤ. ဒီးလီၤဆီတခါယအဲၣ်ဒိးတဲဆိတခါလၢခဲန့ၣ် ပယီၤန့ၣ်ထုးထီၣ်ဝဲဒၣ် martial law လၢကီၢ်ပယီၤဒီဘ့ၣ်န့ၣ် တၢ်လီၢ်တဲဒီး ပြည်နယ် န့ၣ် ခဲလၢာ်န့ၣ် တၢ်လီၢ်န့ၣ်ခွံတီၤ တၢ်လီၢ်န့ၣ်ခွံတီၤလၢအဝဲန့ၣ်န့ၣ် ခီပညီန့ၣ် အဝဲဟ့ၣ်လီၤပဲာ်လီၤတဲမူလီၤ. ခီပညီန့ၣ် နကဲဝဲဒၣ် တရားစီရင်ရေး မ့ၢ်ဂ့ၤ အုပ်ချုပ်ရေးမှူး မ့ၢ်ဂ့ၤ ဒီးနကဲဝဲဒၣ် ဒ်သိးသုးခိၣ်ကျၢၢ်မ့ၢ်ဂ့ၤန့ၣ် တၢ်စိတၢ်ကမီၤအိၣ်ပှဲၤတုၤလၢနစုပူၤလီၤမး နမၤသ့ခဲလၢာ်လီၤ. အဝဲန့ၣ်န့ၣ် တဲလီၤဃာ်ဝဲဒၣ်န့ၣ် ဒီးတၢ်လီၢ်ခွံတီၤဃီန့ၣ် လီၤဆီဒၣ်လၢကညီကီၢ်စဲၣ်ဃီန့ၣ် ပာ်ဝဲဒၣ်လၢ ကၠၤအ့စ့ကၠံ ဒီးကီၢ်ကရံၣ်န့ၣ်လီၤ. ပာ်ဝဲဒၣ်လၢ ကၠၤအ့စ့ကၠံ ဒီးကီၢ်ကရံၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်ကီၢ်ကရံၣ်ဘၣ်ဖုးဒ်န့ၣ်သၢပျၢၤဒီး ဘၣ်မနုၤဃိလၢမၠးဝံၤဒံးန့ၣ် တပာ်ဘၣ်လဲၣ်န့ၣ် အဝဲမ့ၢ်တၢ်တခါလၢအလီၤဆိကမိၣ် မၠးဝံၤဒံးန့ၣ် ဘၣ်မနုၤဃိလၢတပာ်ဘၣ်လဲၣ်. ဒီးဒ်န့ၣ်အသိးန့ၣ် လၢ ပကတဲလၢတၢ်လီၢ်ဒ်သိးလၢ ဖၣ်ပူၣ် ကၠဲးထိၣ်ပံလ့န့ၣ် ဘၣ်မနုၤဃိတပာ်ဘၣ်လဲၣ်န့ၣ် အဝဲန့ၣ်မ့ၢ်တၢ်တခါလၢလီၤဆိကမိၣ်ဒီးပကဘၣ် ပဲာ်ထံနီၤဖးန့ၣ်လီၤ. ဒီးဒ်န့ၣ်အသိးန့ၣ်လၢ TNLA ပၢတၢ်လီၢ်ကျဲဒ်သိးလၢအဝဲလီၢ်ကဲၣ်ခီန့ၣ် ဟ့ၣ်ကဒီးတၢ်ကလုၢ် ဒီးပကတဲလၢ MND အိၣ်တၢ်လီၢ်တနီၤမ့ၢ်ဂ့ၤ ဒီးဝါဟီဒုးတဟ့ၣ်ကဒီးဘၣ်. ဒီးဒ်န့ၣ်အသိးန့ၣ်လၢ တၢ်ဒုးလၢကဲအီၤဒ်သိးဖါကါမ့ၢ်ဂ့ၤ မိၢ်မ့ၢ်မ့ၢ်ဂ့ၤ မိၢ်မ့ၢ်မိၢ်ကိးမ့ၢ်ဂ့ၤန့ၣ် တကွဲးလီၤကဒီးဘၣ်. မၤဝဲဒၣ်လၢတၢ်လီၢ်လၢ တကူၣ်တကျီလီၤ. အဃိသတးန့ၣ်ဒီး စံးဝဲဒၣ်လၢပှၤတနီၤနီၤသိသးဝဲဒၣ်လၢ စ့ယီၤဟီန့ၣ် စံးဝဲဒၣ် မ့မ့ၢ်လၢ မန္တလေးတိုင်း န့ၣ်ပာ် ဒီးမ့မ့ၢ်နာ်က့လၢ စကဲတိုင်း န့ၣ်ပာ် ဒီးမ့မ့ၢ်နာ်က့လၢအဝဲန့ၣ်န့ၣ် အဝဲပကတဲလၢ ယခဲၣ်အီၤဒုး 14 မြို့နယ် မး နာ်က့ ယခဲၣ်မၤန့ၢ်ဝ့ၢ်န့ၣ် အိၣ်တဘျုးဖျၢၣ်ညါ ဘၣ်ဆၣ်နာ်က့ဒ်သိး စံတွ့ၣ်ကၠီဖၠူၣ်ဟီဒုး တကြေညာကဒီး martial law ဘၣ်. မ့ၢ်အတၢ်လီၤဆီဒ်လဲၣ်ဒုး ပတသ့ၣ်ညါဘၣ်. ဒီးအဝဲန့ၣ်မ့မ့ၢ်လၢထးကီၢ်ပၤန့ၣ် တၢ်လီၢ်လၢအဝဲန့ၣ် တကြေညာဒၣ် martial law န့ၣ် ခီဖျိလၢသ့ၣ်ညါဒၣ်လၢတရူးအပှၤမၤသကိးတၢ်အိၣ် တရူးအလီၢ်ခံန့ၣ် တရူးအိၣ်အဃိသတး ကြေညာဟဲတပူၤဘၣ်. နာ်က့အီၤဒီးလီၤဆီဒၣ်တၢ်လၢပှၤကညီကီၢ်ဒီး လီၤဆီဒၣ်တၢ်လၢ မၠးဝံၤဒံး ကီၢ်ကရံၣ် မၠးဝံၤဒံး ဒီးအဝဲန့ၣ် ပကတဲလၢ လဲၤဘှဲ ဘၣ်မနုၤဃိလၢကြေညာဘၣ်လဲၣ်န့ၣ် ပှၤကွဲးဒၣ်တဂၤ စံးဝဲဒၣ်လၢ အဝဲသ့ၣ်တဖၣ်န့ၣ် ကြေညာတပူၤဘၣ်. ကညဲတဘိဘၣ်မနုၤအဃိလဲၣ်န့ၣ် ခီဖျိလၢ KNA အပှၤအိၣ်ဒီဒူၣ်ဒီထၢ ပှၤဖီၣ်တၢ်စုကဝဲၤ ပှၤသုးမုၢ်သံၣ်ဘိသ့ၣ်တဖၣ်အိၣ်ဒီဒူၣ်အဃိသတးန့ၣ် မၤဝဲတဟူဘၣ် မၤဝဲတဘူၣ်ဘၣ် မၤဝဲတအိၣ်ခံဘၣ် အဃိသတးန့ၣ် အဝဲတမၤဝဲဘၣ်န့ၣ် တၢ်ကစီၣ်တနီၤနီၤပာ်ဖျါစ့ၢ်ကီးန့ၣ်လီၤ. ဒီးမ့မ့ၢ်ပယီၤန့ၣ် မ့ၢ်တုၤလၢအက့ညါဝဲဒၣ် ပကတဲလၢမၢဆၢလီလံန့ၣ် ဂ့ၢ်ဂီၢ်အိၣ်တၢ်ကလုၢ်လံန့ၣ် နဘၣ်သ့ၣ်ညါလီၤ. အဝဲန့ၣ်အဲၣ်ဒိးမၤသံဒီးမၤသံ အဲၣ်ဒိးခါကဘီယူၤ ခါကဘီယူၤ အဲၣ်ဒိး မၤဒ်လဲၣ်ဒ်လဲၣ်န့ၣ် တၢ်ခွဲးတၢ်ယာ်အိၣ်လၢပှဲၤလၢစုပူၤလီၤ. အဃိသတးန့ၣ် ထံဖိကီၢ်ဖိ လၢ သုးမုၢ်သံၣ်ဘိမ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ လီၤဆီဒၣ်လၢပှၤက့ညါဝဲဒၣ် မၢဆၢလီတၢ်လီၢ်သ့ၣ်တဖၣ်ဒီး တြၢလၢပလီၢ်အသး ဂ့ၤဒိၣ်ထီၣ် ထီဒိၣ်ထီၣ် အါဒိၣ်ထီၣ်န့ၣ် မ့ၢ်ဝဲဒၣ်တၢ်လၢ ပအဲၣ်ဒိးတဲန့ၣ်လီၤ. အဃိသတးန့ၣ်ဒီး မ့မ့ၢ်လၢဝီၤလ့ၣ်ဃီဒီးအိၣ်လၢမၠၣ်ဝတံၣ်ဧါ ဒီးတၢ်ဒုးကဲထီၣ်ကိးမုၢ်နံၤဒီး ဘၣ်မနုၤဃိလၢတက့ညါဝဲဘၣ်လဲၣ်န့ၣ် အဝဲန့ၣ်န့ၣ်မ့ၢ်တၢ်တခါလၢပကဘၣ်ထၢနီၣ်လၢပခိၣ်နူာ်ပူၤဒီး ပကဘၣ်ဆိကမိၣ်အီၤဒီးပကဘၣ်ပဲာ်ထံနီၤဖးအီၤန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲဆူညါတခါန့ၣ် ယအဲၣ်ဒိးတဲန့ၣ် အဝဲ PDF သ့ၣ်တဖၣ် ဖီၣ်န့ၢ်ပသံပယီၤတခါ နတၢ်ကစီၣ်ဖးဒိၣ်အပူၤဟီဒီး ယတထံၣ်ဒံးဘၣ်. နယထံၣ်ဝဲဒၣ်တၢ်ကွဲးန့ၣ် အိၣ်ဝဲဒၣ်လၢဆိမိၣ်ဆိ အ page အပူၤမ့ၢ်နီၤ. နဝဲအ page န့ၣ် ပှၤ follow တၢ်လၢပကတဲလၢပှၤ လါကလီၢ်မ့ၢ်နီၤ အိၣ်လၢခံကလီၢ်သၢကလီၢ်လၢန့ၣ် အဝဲ ဆိမိၣ်ဆိကွဲးလဲၣ်ငဲ အဝဲလီၤဆီဒၣ်တၢ်ပယီၤထိဝဲဒၣ်သုးကျိၤလၢ အဝဲန့ၣ် ပ့လဲၣ်ပူၤ, ပ့လဲၣ်ပူၤန့ၣ် ပယီၤအသုးဃီန့ၣ် အါတက့ၢ်န့ၣ် အဝဲ ဆှၢဝဲဒၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် အါဝဲဒၣ်လၢစံမိၢ်ထါ, ပကတဲဒ်သိးအဝဲန့ၣ်န့ၣ် ပှၤလၢ ပှၤဖီၣ်ဆူၣ်အီၤသ့ၣ်တဖၣ် ပှၤမၢဆူၣ်အီၤသ့ၣ်တဖၣ်န့ၣ်လီၤ. ဒီးဖဲလၢအဝဲ PDF သ့ၣ်တဖၣ်ဂၢၤဃာ်အီၤဆၢကတီၢ်န့ၣ် ဒီးအဝဲန့ၣ်န့ၣ် ကဘီယူၤဒ်သိးဝးထွဲမ့ၢ်ဂ့ၤ, ဒီးကဘီယူၤဒ်သိးအဝဲ Jet Fighter မ့ၢ်ဂ့ၤ, MiG-35 မ့ၢ်ဂ့ၤ, ဒီး MiG-17 မ့ၢ်ဂ့ၤသ့ၣ်တဖၣ်န့ၣ် အဝဲ ပှၤဟဲဒီဒိၣ်ခါလီၤတၢ်ဒီဒိၣ်နၤ, နာ်က့န့ၣ် ဘၣ်မနုၤဃိလၢပှၤဒိၣ်န့ၢ်ပှၤဖီၣ်န့ၢ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဟဲကဲထီၣ်သးဒ်အံၤ, အဝဲတၢ်ယံမူဒၣ်တၢ်တီခိၣ်ရိၣ်မဲအခါမၤဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့ဟီဒီး အဝဲ ပယီၤအသုးသ့ၣ်တဖၣ်န့ၣ်ဒီး စံၣ်လီၤဟီၣ် ပကတဲလဲၣ်န့ၣ် ဟီၣ်လၢဝ့ၢ်ပူၤ, ပကတဲလဲၣ် ဟီၣ်လၢသ့ၣ်ခိၣ်ထံ ဟီၣ်လၢဝၣ်ခိၣ်ထံ, ပတဒုးလၢၤတၢ်ဘၣ် ဟ့ၣ်လီၤက့ၤသး ဟ့ၣ်လီၤက့ၤသး, ဟီၣ်တကိးဝဲဒၣ်ဒီး ပှၤလၢပှၤဖီၣ်န့ၢ်အီၤသ့ၣ်တဖၣ်န့ၣ် ပှၤက့ၤစ့ကၤစရီဒီးပှၤကွၢ်ဝဲဒၣ်ခဲလၢာ်န့ၣ် ပှၤသ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ဖဲပှၤ 17 နံၣ် 18 နံၣ် 17 နံၣ် 18 နံၣ်လီၤ. ဒီးလၢခီဖျိလၢအဝဲန့ၣ်န့ၣ် ပှၤကိးဒီဒိၣ်ဒ်န့ၣ်အဃိသတး ပှၤဟီၣ်သံယၢၤသံန့ၣ်အဃိသတးန့ၣ် အသုးရ့ၣ်ခိၣ်နာ်က့န့ၣ် တလီၤဆီလၢၤဘၣ်. ဆၢတ့ၢ်လီၤလၢသးလီၤ တၢ်ဝဲဒ်ပမ့ၢ်တမၤဒီးပသံလၢာ်လီၤ. အဃိသတးဒီး အဝဲန့ၣ်န့ၣ် ပကတဲလဲၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဒိဒုးကအိၣ်တနီၤသၢ နာ်က့န့ၣ် အဝဲခီဖျိလၢအဝဲ ဃ့ကညးဝဲဒၣ် PDF ပကဖ သ့ၣ်တဖၣ်ဒီး အဝဲန့ၣ်ပှၤဖီၣ်န့ၢ်အီၤခဲလၢာ်လီၤန့ၣ် တၢ်ကစီၣ်ပာ်ဖျါအီၤဒီး အဝဲပာ်လီၤစ့ၢ်ကီးဝဲဒၣ်အဂီၢ်မ့ၢ်နီၤ, ပာ်လီၤစ့ၢ်ကီးဝဲဒၣ်အဂီၢ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါထီၣ် ပအဲၣ်ဒိးတဲဖျါထီၣ်န့ၣ်လီၤ. ဒီးဆူညါတခါန့ၣ် အဝဲလၢကချ့ၣ်ခဲအံၤန့ၣ် တၢ်ဒုးဖးဆူၣ်ညါ, တၢ်ဒုးဖးဆူၣ်နာ်က့န့ၣ် လီၤဆီဒၣ်တၢ်လၢ ဖဲလဲၣ်န့ၣ် ဒ်သိးဘိၣ်ကၠိကွၢ်မီၢ်န့ၣ် တတဲလီၤနါစိၤတၢ်ဘၣ်. နာ်က့န့ၣ် အဝဲအတၢ်တၢ်ပှၤကတိၤတၢ်ပၢအိၣ် လၢသုးခိၣ်နီၢ်ပူၤန့ၣ် ဖဲမဟါတနံၤန့ၣ် ပထံၣ်ဘၣ်လၢပယီၤအသုးန့ၣ် ယတဲလၢအဝဲ ပှၤခးလီၤဘျၢကွံာ်အချံဒၣ်ကါသ့ၣ်တဖၣ်လီၤ. ဘၣ်ဆၣ်ဒီးလၢမဟါန့ၣ် တၢ်ကစီၣ်လၢတဟးထီၣ်ဒ်သ့ၣ်တဖၣ်န့ၣ် ပကချ့ၣ်အအိၣ်တၢ်လီၢ်သိလၢအဝဲန့ၣ် ပကတဲလၢပမီၢ်, ဒီးပယီၤသုးအီၤန့ၣ် ကထိဝဲဒၣ်သုးကျိၤဒ်သိလၢပမီၢ်အဂီၢ်ဒီး ပကတဲလၢအတၢ်လါပှဲၤဘျီဒီး တၢ်အီၣ်တၢ်အီဒီးလီၤစှၤ, ဒီးနဆှၢလၢကဘီယူၤအီၤဒီး နဆှၢတနၢၤလၢၤဘၣ်. အဃိသတးဒီး ဒ်တၢ်ကဲထီၣ်အသးဒ်အံၤအဃိသတးဒီး အဝဲကဲထီၣ်ဝဲဒၣ်တၢ်တခါလၢပှၤ တအိၣ်ခံလၢၤဘၣ်. အဃိသတးန့ၣ် ကဘၣ်ဆှၢလၢထံလီၤ ခဲအံၤဒီးထံဒိၣ်နိဒိၣ်, အဃိသတးဆှၢဆှၢထီၣ်ဒီး အဝဲ PDF ခးအီၤတတီဝံၤတတီ တတီဝံၤတတီ, နာ်က့ဒီးအဝဲဖဲမဟါန့ၣ် တၢ်ကစီၣ်ဟးထီၣ်ဝဲဒၣ်လၢပယီၤ အကဘီယူၤန့ၣ် အကဘီထံန့ၣ် လဲၤထီၣ်တဘျုးဘ့ၣ်ညါ, ဒီးအဝဲန့ၣ်ခးတပျုာ်တပျီၤတၢ် နာ်က့ဒီးပှၤခးအီၤဒီး ဖဲအတၢ်လီၤဘျၢတဘ့ၣ်ဝံၤအလီၢ်ခံဒီး ဘၣ်ဒိစ့ၢ်ကီးလၢမီဝဲဒၣ်တန့ၢ်လၢၤဘၣ်န့ၣ် အိၣ်စ့ၢ်ကီးတဘ့ၣ်ခံဘ့ၣ်သၢဘ့ၣ်ညါ, နာ်က့ဒီးက့ၤလီၤကဒါက့ၤ, တုၤလၢက့ၤလီၤကဒါက့ၤဒီးအဝဲန့ၣ်န့ၣ် ကဘီယူၤ ဒီးဒ်သိးပကတဲလၢ Jet Fighter မ့ၢ်ဂ့ၤ, ဝးထွဲမ့ၢ်ဂ့ၤ, ဝးအ့မ့ၢ်ဂ့ၤ, ဒီးအဝဲန့ၣ်န့ၣ် FTC 2000 မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် လဲၤခးတၢ်န့ၣ် ဒီယုၢ်လီၤ တဘျီညါန့ၣ် ခးလၢဒၢလီၤ. အဃိသတးဒီးအဝဲန့ၣ်န့ၣ် သုးခိၣ်နီၢ်ဘှီဒုး တဲဝဲဒၣ်လၢကဘီဒုးကလဲၤတုၤလၢ ဗန်းမော်ဧါတတုၤဘၣ်ဒုး သးတသ့ၣ်ညါလီၤတံၢ်ဒံးဘၣ်. နခီဒုးခဲဒုးလၢတပၤဒီးတပၤဘၢၣ်စၢၤဒုး တၢ်ဒုးတၢ်ယၤ ကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်, တပၤဒီးတပၤ တၢ်ဒုးတၢ်ယၤကဲထီၣ်ဝဲဒၣ်အါအါဂီၢ်ဂီၢ်, တပၤဒီးတပၤန့ၣ် တၢ်ဒုးတၢ်ယၤ ကဲထီၣ်ဝဲဒၣ် ဂီၢ်မုၢ်ဂီၢ်ပၤန့ၣ်လီၤန့ၣ် အဝဲတဲဖျါထီၣ်ဝဲဒၣ်ဖဲတၢ်ကစီၣ် မဟါလၢ အဝဲန့ၣ်န့ၣ် People's Spring မ့ၢ်ဂ့ၤ ဧရာဝတီ မ့ၢ်ဂ့ၤန့ၣ် အိၣ်ဝဲဒၣ်ခဲလၢာ်လီၤ. နမ့ၢ်ကွၢ်ကီးဖဲန့ၣ်န့ၣ်လီၤ. တခါ ဒီးဒ်န့ၣ်အသိးန့ၣ် လၢအဝဲန့ၣ်န့ၣ် ပကတဲ Mizzima, Mizzima စ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲယအဲၣ်ဒိးတဲကဲ တၢ်လၢ Trump န့ၣ် Trump လီၤ. တပၤန့ၣ်မၤလၢ အကပုာ်, ဒီးတပၤန့ၣ်ဘၣ်ကၢ်န့ၣ် မၤကၢ်န့ၣ်မၤကၢ်လီၤ. တပၤန့ၣ်ဘၣ်ဆူၣ်မၤဆူၣ်န့ၣ်မၤဆူၣ်လီၤ. ဘၣ်မနုၤဃိလၢယတဲမၤကၢ်မၤဆူၣ်လဲၣ်န့ၣ် ဖဲ Donald Trump ကွဲဝဲဒၣ်လံာ် မ့ၢ်အီၤလဲၤကွဲဝဲဒၣ် အသနာ်ခါယဲ ပကတဲကွဲလီၤသးကညီၤသးလၢ တဘၣ်မၤဒ်န့ၣ်ဒ်န့ၣ် ဘၣ်ဆၣ်သနာ်က့ဟီန့ၣ် ဒ်လဲၣ်လီၤဂ့ၤန့ၣ် တပၤဒ်ဃီန့ၣ် အဝဲလၢကန့ၢ်ဘၣ်တၢ်ဖိတၢ်လံၤတၢ်ပီးတၢ်လီအဂီၢ်န့ၣ် အစံးဘီအံၤ ပကတဲတဘျုးဂၤညါန့ၣ် အဝဲခီပညီဟ့ၣ်က့ၤဝဲ ခီပညီဟ့ၣ်က့ၤဝဲတၢ်ခွဲးတၢ်ယာ်ဒီးလၢအပ့ၢ်ဝဲဒၣ်တဆၢန့ၣ် အဝဲ မၤဟူးမၤပျီထီၣ်န့ၢ်ဝဲဒၣ်. ဘၣ်ဆၣ်ဒီး မ့မ့ၢ်လၢကီၢ်ပယီၤဒီးခဲဒီး အဝဲထုးထီၣ်လံာ်ထုးထီၣ်လဲၢ် DVB အပူၤပာ်ဖျါဝဲဒၣ်လၢ အဝဲန့ၣ်ကီၢ်ပယီၤဒီးဃ့ဝဲဒၣ်မျးကယၤ 40 အဒိန့ၣ် မျးကယၤ 40 နမ့ၢ်ဆှၢဒၣ်တပီၢ်န့ၣ် နကဘၣ်ဟ့ၣ်ယၤလဲန့ၣ် ပကတဲ 40 မျးကယၤ နကဘၣ်ဟ့ၣ်အီၤ 4 မ့မ့ၢ်တၢ် 10 ဒီးနကဘၣ်ဟ့ၣ်အီၤ 4 ဘး, မ့ၢ်တၢ်တပီၢ်ဒီးနဘၣ်ဟ့ၣ်အီၤ 40 မ့ၢ်တၢ်တမၢန့ၣ် နဘၣ်ဟ့ၣ်အီၤ 4 ပီၢ်န့ၣ်လီၤန့ၣ် အဝဲပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးမ့မ့ၢ်လၢ ပကတဲဒ်သိးလၢယိၤမ့ၢ်ဂ့ၤ, မ့မ့ၢ်လၢယိၤ, မ့မ့ၢ်လၢ ပကတဲလါအိၣ်စနါအံၤန့ၣ်န့ၣ်လီၤ. မ့မ့ၢ်လၢ Cambodia သ့ၣ် ယိၤသ့ၣ်ဟီဒီး မၤဝဲဒၣ် ECO လီၤ. မၤဝဲဒၣ်ဖဲ 19 ယၤ အကန့ၣ်ဒၣ်တၢ်ဆံးဖးဒိၣ်မ့ၢ်နီၤ. အဝဲန့ၣ်ဒီးမ့ၢ်စ့ၢ်ကီးဝဲဒၣ် တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးခဲအံၤနာ်က့န့ၣ် ပကွၢ်ကဒါက့ၤလၢဟီၣ်ခိၣ်ဘီမုၢ်သ့ၣ်တဖၣ်န့ၣ် အတၢ်ဘၣ်ဂံာ်ဂူာ်အိၣ်ထီၣ် ဒီးတၢ်ဟူးတၢ်ဂဲၤနာ်က့န့ၣ် အိၣ်ထီၣ်ဝဲဒၣ်န့ၣ်လီၤ. အိၣ်ထီၣ်ဝဲဒၣ်ကလုာ်ကလုာ်န့ၣ်လီၤ. ဘၣ်ဆၣ်ဒီးမ့မ့ၢ်လၢ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဃိသတးယတဲလၢအပံပိန့ၣ် ဒ်လဲၣ်န့ၣ် နကွၢ်က့ၤလၢ Russia န့ၣ် North Korea မၤယီၤတပှၢ်ယံာ်လီၤ. နဒ်ဆူမဲာ်ညါဒုး ကမၤဝဲဒ်လဲၣ်ဒုးတသ့ၣ်ညါဘၣ်. နဟီဒုးခဲ Donald Trump ဟီဒုး ဟ့ၣ်စ့ၢ်ကီးဝဲ pressure လၢ Russia နာ်က့ဟီဒီးဟ့ၣ်ဝဲမ့ၢ် ဟ့ၣ်ဝဲအကပူၤ ထဲလဲၣ်မၤဝဲပူၤစၢ်ဒ်လဲၣ်ဟီဒုး တယၢၢ်တဘၣ်မ့ၢ်နီၤ. အဝဲန့ၣ်ဒီးမ့ၢ်တၢ်တခါလၢ ပအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါန့ၣ် အဝဲ တၢ်လၢ ပကတဲလဲၣ်န့ၣ် ယလဲၤကွၢ်ဝဲဒၣ်တၢ်ကစီၣ်တခါဒီး ကြၢးတၢ်ကစီၣ်လၢ ပသ့ၣ်ညါ ကြၢးလၢပသ့ၣ်ညါဒီး ကြၢးလၢပပဲာ်ထံနီၤဖးဒီး ကြၢးလၢပပာ်သူၣ်ပာ်သးမ့ၢ်နီၤ. အဝဲ 2021 ဒီးအဝဲန့ၣ်န့ၣ် 1988 တၢ်ပၢၢ်ဆၢ လူထုအုပ်ချုပ်မှု လူထုအုပ်ချုပ်မှုန့ၣ် အလီၤဆီလိာ်အသးဒ်လဲၣ်န့ၣ် ပှၤတနီၤနီၤန့ၣ် အဝဲဆိကမိၣ်ဝဲဒၣ်လၢတၢ်တမံၤဃီ, ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ ဒ်သိးလီၤဘၣ်ဆၣ်န့ၣ် နမ့ၢ်ဃုသ့ၣ်ညါက့ၤ သမဲကၠီ လီၤတံၢ်လီၤဆဲးန့ၣ် အဝဲ ခီပညီလီၤဆီလိာ်အသးကွ့ၢ်ကွ့ၢ်မ့ၢ်နီၤ. ဘၣ်မနုၤဃိလၢပတဲလီၤဆီလဲၣ်န့ၣ် တၢ်လၢ 1988 န့ၣ် ခီဖျိလၢပယီၤ မီၤစိရိၤဖဲန့ၣ်အခါန့ၣ် ဘၣ်လၢအဝဲ တပာ်တံာ် socialist စနစ် လၢအမ့ၢ်ဝဲဒၣ် ဦးနေဝင်း တီခိၣ်ရိၣ်မဲဝဲဒၣ်တၢ် 26 နံၣ်အကတီၢ်ပူၤ, ဒီးအဝဲန့ၣ် ပာ်တံာ်စိ democracy ကဘၣ်အိၣ်ထီၣ်အဂီၢ်ဒီး ထံဖိကီၢ်ဖိသ့ၣ်တဖၣ် ကျဲးစၢးဝဲလီၤ. ဒီးပှၤကျဲးစၢးတၢ်န့ၣ် အဆိကတၢၢ်န့ၣ် အါတက့ၢ်မ့ၢ်ဒၣ် ပှၤကၠိဖိသ့ၣ်တဖၣ်လီၤ. ပှၤကၠိဖိသ့ၣ်တဖၣ်လီၤ. ပှၤကၠိဖိသ့ၣ်တဖၣ်န့ၣ် နမ့ၢ်ကွၢ်ထံန့ၣ် ပှၤသံအဆိကတၢၢ်န့ၣ်မ့ၢ်ဒၣ်ကိာ်ဖိမီၤလီၤ. ဒီးအဝဲန့ၣ်န့ၣ် ခီဖျိလၢဖဲန့ၣ်အဆၢကတီၢ်န့ၣ် တမ့ၢ်လၢ ပှၤထီၣ်သ့အာဏာအဃိဘၣ်. နလၢတပာ်တံာ်စနစ်အဃိသတးဒီး မ့ၢ်ဒၣ်အာဏာရှင်လီၤ. အာဏာရှင်န့ၣ် ခီဖျိလၢအာဏာရှင်ဒ်အဃိသတးဒီး ထံဖိကီၢ်ဖိ ဆန္ဒပြဝဲဒၣ်ဖဲစးထီၣ်ဝဲဒၣ် ရှစ်လေးလုံး ပကတဲလၢ 1988 8 လါဘဲ 8 သီ, ဟံးလ့လိတၢ်ဝဲထံဖိကီၢ်ဖိသ့ၣ်တဖၣ် ဆန္ဒပြ ခီပညီန့ၣ် ပာ် demonstrate ထီၣ်အသး ဝံၤမးဒီးလီၢ်ခံ မးဒီးအဝဲပှၤထီၣ်သံက့ၤအနၢ် န့ၣ်လီၤန့ၣ် အဝဲပမ့ၢ်ဘၣ်သ့ၣ်ညါဒ်န့ၣ် ဘၣ်ဆၣ်ဒၣ်ဝဲမ့မ့ၢ်လၢအဝဲန့ၣ် 2021 ဟီန့ၣ် တမ့ၢ်ဒ်န့ၣ်ဘၣ်. အဝဲန့ၣ်န့ၣ် ပှၤထီၣ်သံအနၢ်ဝံၤမးဒီး အဝဲန့ၣ်န့ၣ် ပှၤဆန္ဒပြက့ၤ နပှၤဆန္ဒပြန့ၣ် တချုးလၢအလဲၤတုၤလၢစုကဝဲၤတၢ်ဒုးဘၣ်န့ၣ် ပှၤဃ့ထီၣ်လၢတၢ်အဲၣ်တၢ်ကွံ ပှၤပာ်ဖျါထီၣ်လၢ ခုပူၤဝ့ၢ်ပူၤလၢ မျိုးကြီးပြကြီး လၢပကတဲခုဒိၣ်ဝ့ၢ်ထီသ့ၣ်တဖၣ်န့ၣ် နတုၤလၢပှၤပာ်ဖျါထီၣ်ဒ်န့ၣ်တဘျီဃီဒီး ပကတဲလၢပယီၤမီၤစိရိၤ SAC န့ၣ် အဝဲ ခီပညီန့ၣ် မၤထီဒါဝဲဒၣ်ကမျၢၢ် ဒီးခီပညီမၤသံမၤဝီဝဲဒၣ်ကမျၢၢ်သ့ၣ်တဖၣ်န့ၣ် ဆှုဆှုဘှဲဘှဲ ဆှုမ့ၢ်ကဲမ့ၢ် ဒၣ်ဝဲသ့ၣ်တဖၣ်ဒီးတူၢ်လိာ်တသ့လၢၤဘၣ်ဒီး နုာ်လီၤဒၣ်ဆူပှၢ်ပူၤန့ၣ်လီၤန့ၣ် ပတဲသ့လီၤ. ဘၣ်ဆၣ်ဒီး လၢပကမၤလိန့ၢ်တၢ်ဒ်အဂီၢ်န့ၣ် ပက့ၤကွၢ်ကဒါက့ၤအီၤ 88 န့ၣ် ကတၢၢ်ကွံာ်ဝဲဒၣ်ဒ်လဲၣ်, ဒီးလၢ 2021 န့ၣ် ကကတၢၢ်ကွံာ်ဝဲဒၣ်ဒ်လဲၣ်န့ၣ် အဝဲမ့ၢ်တၢ်တခါလၢ ပကဘၣ်ဆိကမိၣ်အီၤလီၤတံၢ်လီၤဆဲးလီၤ. ပမ့ၢ်တမၤလိန့ၢ်တၢ်လၢ 88 ဘၣ်ဒီး 2021 နာ်က့န့ၣ် ကကဲထီၣ်ဝဲဒၣ် တၢ်ကီတၢ်ခဲ ဒီးတၢ်မ့ၢ်အံၤတဃံ ဒီး အဝဲ ခီပညီန့ၣ် ကကဲထီၣ်တၢ်ကီတၢ်ခဲလီၤမ့ၢ်နီၤ. အဝဲန့ၣ်မ့ၢ်တၢ်တခါလၢပကဘၣ်ဆိကမိၣ် ဒီးတကးဒံးဘၣ်န့ၣ် အဝဲ 1988 န့ၣ် ကတၢၢ်ကွံာ်ဝဲဒၣ်ဒ်လဲၣ်န့ၣ် ဖဲန့ၣ်အခါန့ၣ်န့ၣ် ဒုးအိၣ်ဒီးဆိ NCUGB ဧါ တၢ်မနုၤအန့ၣ်အိၣ်, ABSDF မ့ၢ်န့ၣ်အိၣ်, ဒီးပကတဲလၢ NE1 န့ၣ်အိၣ်, အိၣ်အကလုာ်ကလုာ်လၢတၢ်ကရၢကရိဖဲန့ၣ်အိၣ်ဒီး ဘၣ်ဆၣ်ဒီးလီၢ်ခံန့ၣ် တၢ်ပၢၢ်ဆၢတဖုန့ၣ် ကတၢၢ်ကွံာ်ဝဲဒၣ်လၢကျဲဒ်လဲၣ်န့ၣ် ခီဖျိလၢဖဲန့ၣ်အခါန့ၣ် ပှၤတီခိၣ်ရိၣ်မဲန့ၣ် ပကတဲလၢ နဝတ နဝတ မ့ၢ်နီၤ နဝတ အဝဲန့ၣ်န့ၣ် အတွင်းရေးမှူး လၢအမ့ၢ်ဝဲဒၣ် ခ့ၣ်ညိန့ၣ် တီခိၣ်ရိၣ်မဲဝဲဒၣ်ဒီးထီလါယ့ဂ့ၤအဃိသတးဒီး အဝဲထူဝဲဒၣ်လဲမးန့ၣ် ဒ်သိးလၢအဝဲန့ၣ်န့ၣ် ပကတဲလၢ ဖဲန့ၣ်အခါဒီး ဒ်သိးလၢ ABSDF မ့ၢ်ဂ့ၤ ဒ်သိး ကၠီသးတၢ်မဒီးမ့ၢ်ဂ့ၤ ခဲလၢာ်ခဲဆ့န့ၣ် အဝဲအဂံၢ်ကလီၤစှၤဂီၢ်န့ၣ် အဝဲသွံခွဲဝဲဒၣ်တမျိုး သူဝဲဒၣ် operation န့ၣ် ဖဲန့ၣ်အခါန့ၣ် သူဝဲဒၣ်လၢ ထးခီပၤန့ၣ် ကချ့ၣ် ထူဝဲဒၣ်လဲမး, ဝါ ထူဝဲဒၣ်လဲမး, ဒီးပကတဲလၢကိကၤ ဒီးထူဝဲဒၣ်လဲမး, ဒီးအဝဲန့ၣ်န့ၣ် ပကတဲလၢ MNDAA ဒီးထူဝဲဒၣ်လဲမး, ဒီးလၢန့ၣ်အမဲာ်ညါန့ၣ် ဒ်သိးမဲလါစ့ၢ်ကီးန့ၣ် ထူဝဲဒၣ်လဲမး, ထူဝဲဒၣ်ခဲလၢာ်န့ၣ် ပကတဲလၢပှၤခဲလၢာ် 17 ဖု, ဒီးပှၤလၢကဘၣ်တိၢ်တၢ်ခီန့ၣ် ဖဲန့ၣ်အခါန့ၣ် နအိၣ်ဝဲဒၣ်လၢ KNU လီၤ. နာ်က့ဒီး ကၠီသးတၢ်မဒီးန့ၣ်ဒီး လီၢ်ခံကတၢၢ်ဒီး ပတဲလၢတနီၤနီၤန့ၣ် ထူဝဲဒၣ်လဲမးဒီး ပကတဲလၢအသူၣ်အမုာ်ဒီးအိၣ်, တနီၤနီၤဒီးဆဲးမၤတၢ်ဒီး KNU န့ၣ်အိၣ်လီၤ. ဒီးပမ့ၢ်တဲတၢ်ကတိၤလၢာ်န့ၣ် အဝဲခီဖျိလၢ ဖဲန့ၣ်အဆၢကတီၢ်န့ၣ် ပကတဲလၢ ပှၤပၢၢ်ဆၢတၢ်ဖိနာ်က့လၢထံဆၢကီၢ်ဆၢသ့ၣ်တဖၣ်န့ၣ် တဆီၣ်ထွဲစ့ၢ်ကီးဝဲဒၣ် ပကတဲလၢပှၤလၢဟူထီၣ်လၢ ပြည်တွင်းကူ သ့ၣ်တဖၣ်လၢလၢပှဲၤပှဲၤဘၣ်. ဒီးတၢ်ဂံၢ်တၢ်ဘါဒုးအိၣ်ဒၣ်ကယဲၢ်နာ်က့န့ၣ် တမၤစၢၤဝဲဒၣ်လၢလၢပှဲၤပှဲၤဘၣ်န့ၣ် အဝဲပတဲသ့လီၤမ့ၢ်နီၤ, ပတဲသ့လီၤ. ဘၣ်ဆၣ်ဒီး မ့မ့ၢ်လၢ အဃိသတးန့ၣ် 88 န့ၣ် ကတၢၢ်ကွံာ်ဝဲဒၣ်ဒ်န့ၣ်, မ့ၢ်တဲတကတိၤလၢာ်န့ၣ် ကတၢၢ်ကွံာ်ဝဲဒၣ်ဒ်န့ၣ်. ဘၣ်ဆၣ်ဒီးလၢ 2021 တခီဒီး ကကတၢၢ်ဒ်လဲၣ်ဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့န့ၣ် ဒ်တၢ်ကစီၣ်ပာ်ဖျါဝဲအသိးန့ၣ် ခီဖျိလၢ ပယီၤ သုးမီၤစိရိၤသ့ၣ်တဖၣ် ဆၢကတီၢ်ခဲအံၤဒီး လၢနာ်က့ပှၤပၢၢ်ဆၢတၢ်ဖိသ့ၣ်တဖၣ်ဒီး တၢ်ခွဲးတၢ်ယာ် အခွဲးယာ်ဂ့ၤထီၣ်ဝဲဒၣ်, ခွဲးယာ်ဂ့ၤထီၣ်လၢတၢ်မနုၤလဲၣ်န့ၣ် အဝဲဒ်သိးပကတဲလၢ IT နည်းပညာ မ့ၢ်ဂ့ၤ, ဒီးလၢတၢ်စုကဝဲၤမ့ၢ်ဂ့ၤ, ဒီးဒ်သိးလၢ Facebook အ YouTube အမ့ၢ်အိၣ်ခဲလၢာ်ဒီး ဆဲးကျၢလိာ်အသးန့ၣ်ထီဘိလီၤ. အဝဲန့ၣ်တခါဒီး တကးဒံးဘၣ်န့ၣ် အဝဲကလုာ်ဒူၣ်ဖိစ့ၢ်ကီးန့ၣ် ဟူထီၣ်ဂဲၤထီၣ်ပိာ်ဖးထီၣ် ဒီးအဝဲန့ၣ် ပာ်ဖှိၣ်မၤသကိးဝဲဒၣ်ဒီးန့ၢ်က့ၤထံဆၢကီၢ်ဆၢဒီးမုၢ်ကျိၤဝဲၤကွာ် အကျိၤအကျဲသ့ၣ်တဖၣ်န့ၣ် အကလုာ်ကလုာ်လီၤ. ဒီးတကးဒံးဘၣ်န့ၣ် အဝဲ တၢ်ဆဲးကျိးဆူထံဂုၤကီၢ်ဂၤဒီး ညီဒိၣ်န့ၢ်ဒံးလၢညါ, လၢညါဒီးအိၣ်ဒၣ်နၢ်ဟူဘၣ်လၢ radio ဒီးနတထံၣ်ဘၣ်လၢ ရုပ်မြင်သံကြား ဘၣ်. ဆၢကတီၢ်ခဲအံၤန့ၣ်န့ၣ် ပကတဲနထံၣ်လၢမဲာ်ယံၤ နၢ်ဟူလၢနၤယံၤ သ့ၣ်ညါဘၣ်ယံၤ တူၢ်ဘၣ်ယံၤ, အဝဲန့ၣ်ဒီးမ့ၢ်ဝဲဒၣ်တၢ်တခါလၢ အတၢ်လီၤဆီလိာ်အသးလီၤ. ဘၣ်ဆၣ်ဒီးမ့မ့ၢ်လၢပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကိးသတြီဝဲခဲအံၤန့ၣ် တဲဝဲဒၣ်လၢခီပညီတဒ်သိးလၢာ်လၢ 88 ဘၣ်န့ၣ် အဝဲမ့ၢ်ဝဲဒၣ်တၢ်တခါလၢ ပှၤတဲဖျါထီၣ်ဝဲဒၣ်န့ၣ်လီၤ. အဝဲန့ၣ်ခီဒုးတၢ်လၢအဝဲသိသးဒၣ်တၢ်အိၣ်သးန့ၣ်ဒ်န့ၣ်, ဒီးဆူမဲာ်ညါတခါန့ၣ် အဝဲန့ၣ်န့ၣ် တၢ်ကစီၣ်န့ၣ် အဝဲဖဲ 31 သီအနံၤန့ၣ် MNDAA ထုးထီၣ်ဝဲဒၣ်လံာ်လဲၢ်, ခီပညီန့ၣ် SAC အဝဲကိးဝဲဒၣ်လၢ စစ်ကောင်စီ လီၤ. စစ်ကောင်စီ န့ၣ်ခဲအံၤန့ၣ် ဆိဖီၣ်ခီပညီလၢပကတဲလၢ မၤဟးဂီၤကွံာ်ဝဲဒၣ်တၢ်အၢၣ်လီၤလီၤန့ၣ် အဝဲတဲဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ခီပညီမ့ၢ်ဆဲးခးဒၣ်ဝဲဒၣ်ဒီး တၢ်ဒုးတၢ်ယၤန့ၣ်ကကဲထီၣ်လီၤ. နာ်က့ဒီး ကလုာ်ဒူၣ်အဂၤနာ်က့ဒီး ခိးကွၢ်လၢ်တၢ်ဝဲန့ၣ် ဒီးလၢ မြောက်ပိုင်းမဟာမိတ် နာ်က့န့ၣ် အဝဲခိးကွၢ်လၢ်ဝဲဒၣ်တၢ်ဝဲန့ၣ်လီၤ. ပကွၢ်ကဒါက့ၤလၢ ကိးခဲ မြို့နယ် ကိးခဲအဝ့ၢ်န့ၣ် ဖဲလါထီၣ် 28 29 သီဖဲန့ၣ်န့ၣ် အဝဲလဲၤမုၢ်နၤခီ သန်းခေါင်ယံ အဆၢကတီၢ်န့ၣ် အဝဲလဲၤခးလီၤဝဲဒၣ်တၢ်လၢကိးခဲ မြို့နယ် ဒီးဘၣ်သံစ့ၢ်ကီးကမျၢၢ်လီၤ. ဒီးမုၢ်ဆ့ၣ်ထီၣ်တနံၤန့ၣ် MNDAA န့ၣ် အဝဲထုးထီၣ်လံာ်ထုးထီၣ်လဲၢ်တဘျီဃီလီၤ. စံးဝဲဒၣ်လၢမုၢ်မၤဘၣ်ဖုဒံးဒုးကဲဝဲဒၣ်လၢ ပယီၤအသုးန့ၣ် မ့ၢ်ဝဲဒၣ် အခီပညီန့ၣ် ဆိဖီၣ်ကွံာ်ဝဲဒၣ် အတၢ်အၢၣ်လီၤ ဆိဖီၣ်ကွံာ်ဝဲဒၣ် အတၢ် လံာ်ဃံးဃာ်လၢခိၣ်မံအလံာ်ဃံးဃာ်န့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးအဃိသတးန့ၣ် စ့ၢ်ယီၤန့ၣ် စံးဝဲဒၣ်လၢ နီၢ်နီၢ်န့ၣ် MNDAA TNLA ခီပညီန့ၣ် MNDAA န့ၣ် ခဲအံၤန့ၣ် မ့ၢ်စးထီၣ်က့ၤဒီးပယီၤန့ၣ် အဝဲထံ ပကတဲကလုာ်ဒူၣ်ဖိသ့ၣ်တဖၣ်န့ၣ် ခီပညီမုၢ်လၢ်ဝဲလီၤမ့ၢ်နီၤ. မ်ကစးထီၣ် 18 လဲၣ် တစးထီၣ် 18 လဲၣ် ကစးထီၣ်ဖဲလဲၣ်တီၤလဲၣ် တစးထီၣ်ဖဲလဲၣ်တီၤဒုး တယါတဘၣ်အီၤမ့ၢ်နီၤ. အဝဲန့ၣ်တခါ ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤခီန့ၣ် အိၣ်တီၢ်ပသၢသးလၢကဘျံးလီၤ. မ့ၢ်စးထီၣ်တသ့ မ့ၢ်တစးထီၣ်တသ့, ပယီၤမ့ၢ်ဆီၣ်အသးဒီးတစးထီၣ်ဘၣ်, ပယီၤမ့ၢ်ဆီၣ်အသးအီၤဒီး တစးထီၣ်ဘၣ်, မ့ၢ်တဆီၣ်အသးအီၤဒီးကစးထီၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်လၢကြၢးသ့ၣ်ညါဝဲဒၣ်တၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲအခီန့ၣ် အဝဲကီၢ်ပယီၤခဲအံၤန့ၣ် ထောက်လှမ်းရေး အကြီးအကဲ ဗိုလ်ချုပ်မှူးကြီး ဗိုလ်ချုပ်ကြီး လၢဝ့ၢ်တကူၣ်လၢအမ့ၢ်ဒၣ် ယဲမ့ၣ်အူအဖိခွါန့ၣ် လၢအမၤသကိးတၢ်ဒီး အဝဲန့ၣ်န့ၣ် ပကတဲလၢညါအသးဝံၣ်ဒၣ်ဖဲပှၤကမၤ ရွေးကောက်ပွဲအခါန့ၣ် ယိၤလ့န့ၣ် အဝဲမၤသကိးတၢ်ဒီးသူၣ်ဝံၣ်သးဆၢတၢ်ဒီး ခဲအံၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် ခီပညီ အဝဲသ့ၣ်တဖၣ်န့ၣ် ခီပညီန့ၣ် အဝဲသ့ၣ်တဖၣ်န့ၣ် ခီဖျိလၢအဝဲန့ၣ်န့ၣ် အဝဲန့ၣ်န့ၣ် အပၢ်ကဲဝဲဒၣ် ထောက်လှမ်းရေး ဖးဒိၣ်ဒ်န့ၣ်အဃိသတးဒီး ဖဲလၢပှၤမၤဒၣ် စစ်ဝန်ထမ်း အဆၢကတီၢ်န့ၣ် အဝဲပှၤ ခီပညီ ပှၤထၢသုးမ့ၢ်နီၤ, နာ်က့ဒၣ်အဝဲ ထၢသုး ပှၤထၢသုးဒၣ်အဝဲန့ၣ် တပာ်ဃုာ်ဘၣ်ဘျီဒီး ထံဖိကီၢ်ဖိဝ့ၢ်ဖီၣ်လၢ ခီပညီပှၤခိၣ်ပှၤနၢ်ဒိၣ်န့ၣ် အဖိလံၤတလဲၤမၤသုးဘၣ်. နာ်က့ဒၣ်အဝဲန့ၣ်ခဲအံၤန့ၣ် အဝဲလၢအပၢ်စံးတဆဲးဆံး လၢအဝဲန့ၣ်န့ၣ် အဝဲပာ်ဃုာ်စ့ၢ်ကီးလီၤ. ပာ်ဃုာ်စ့ၢ်ကီးလဲၤဒီး ဘၣ်ဆၣ်နာ်လဲၤအိၣ်ပျါဒၣ်ဒ်အဝဲမ့ၢ်ဝဲဒၣ်တထံတကွဲၤပှၤခိၣ်ပှၤနၢ်ဖိလံၤအသိးဒီး အဝဲသ့ၣ်တဖၣ်န့ၣ် အဝဲန့ၣ်န့ၣ် အိၣ်ဒၣ်ဒ်တထံတကွဲၤလီၤ တလဲၤထီၣ်တၢ်မၤလိဘၣ်. နာ်က့ဒီးလဲၤအိၣ်ဒၣ်လၢသုးအဘီၣ်တၢ်ဆီၣ်ပူၤလီၤ. အဃိသတးန့ၣ်ဒီး အဝဲန့ၣ် မဟါန့ၣ် တဲဝဲဒၣ်လၢဝ့ၢ်တကိးန့ၣ် လိၣ်မၢလိာ်ကွါသးလၢအဝဲန့ၣ်အိၣ်ဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ်လီၤန့ၣ် ဘၣ်ဆၣ်ဒီးခဲအံၤန့ၣ် အဝဲတုၤလၢသုးပူၤလံ. တုၤလၢသုးပူၤဒီး ကမၤဒ်လဲၣ် ကလဲၤဝဲဒ်လဲၣ်ဒီး တသ့ၣ်ညါဘၣ်. အဃိသတးန့ၣ်ဒီး ခဲအံၤန့ၣ် ပထံၣ်ဘၣ်လၢပယီၤအသုးန့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် တပျုာ်လိာ်အသးလၢကစၢ်ကဒဲကဒဲဒၣ်ဝဲန့ၣ် တပျုာ်လိာ်သးအါကံလီၤ. အဃိသတးန့ၣ်ဒီး ဆူမဲာ်ညါ ဒီးမ့ၢ်ဝဲဒၣ်တၢ်တခါလၢပအဲၣ်ဒိးတဲဖျါထီၣ်အီၤန့ၣ်လီၤ. အဃိသတးန့ၣ် ခဲအံၤန့ၣ် ပယီၤသုးနာ်က့န့ၣ် ဒ်သိးလၢ မြထူဦး မ့ၢ်ဂ့ၤ, ညိၣ်စီမ့ၢ်ဂ့ၤ, တအ့ၣ်အီၣ်စါမ့ၢ်ဂ့ၤန့ၣ် သ့ၣ်တဖၣ်န့ၣ် ပှၤထုတရံးအီၤဒီး ကမၤဝဲဒ်လဲၣ်လဲၣ်ဒီး တသ့ၣ်ညါ ကွၢ်သးဆူမဲာ်ညါ ဒီးအဝဲသ့ၣ်တဖၣ်န့ၣ် ဒ်အတၢ်မၤအိၣ်ဒီးမၤဝဲလီၤ. အဃိသတးန့ၣ်ဒီး ကညီဖိနာ်က့အတၢ်မၤအိၣ် ဒီးကဘၣ်မၤဝဲလီၤ. မ့ၢ်တမၤဝဲဒၣ်ဒီး အဝဲန့ၣ်ကဲထီၣ်ဝဲဒၣ် တၢ်တခါလၢ ကမၣ်လီၤ. ဒီးခဲအံၤန့ၣ် ပယီၤန့ၣ် SAC န့ၣ် တကိးလၢလၢ SAC လၢၤဘၣ်, ကိးလၢအဂၤတခါ, လၢညါန့ၣ် ကိးဝဲဒၣ်လၢ နစက မ့ၢ်နီၤ, နဲၣ်ငါဒီး အဝဲန့ၣ် ပကတဲလဲၣ်န့ၣ် ခီ မံ နစက SAC မး ဒီးအဝဲနစကခဲအံၤန့ၣ် ကိးဝဲဒၣ်လၢနအလ နိုင်ငံတော် အဝဲလုံခြုံရေးန့ၣ် အဝဲန့ၣ် ပကတဲ အေးချမ်းသာယာရေး ပကတဲ ကောင်စီဧါ ကော်မရှင်ဧါ အန့ၣ်မ့ၢ် နာ်က့လၢညါဟီန့ၣ် ကိးဝဲဒၣ်လၢ နိုင်ငံတော် စီမံအုပ်ချုပ်ရေးကောင်စီ ခီဖျိလၢမ့ၢ်အီၤလဲၣ်ဟီန့ၣ် ကိးလီၤသးလၢသမ္မတအဃိသတးန့ၣ် အဝဲဆီတလဲကွံာ်ဒၣ်န့ၣ်လီၤ. အဃိသတးဒီးမ့ၢ်ဒၣ်တၢ်တခါလၢပယီၤန့ၣ် အဝဲ ထံထီၣ်ဒီး ဆီတလဲထံရူၢ်ကီၢ်သဲး ထံလီၤဒီး ဆီတလဲထံရူၢ်ကီၢ်သဲး ထံဃီဒီး ဆီဒိၣ်ဃီထံရူၢ်ကီၢ်သဲးလီၤန့ၣ် တၢ်လၢပကဘၣ်သ့ၣ်ညါလီၤ. တနံၤညါအံၤဒ်ပကသ့ဘၣ်ယပှ့ၤတၢ်ဘျုးလီၤ.